ခဲအံၤန့ၣ် ပကလဲၤလၢတၢ်ထုကဖၣ်အဂ့ၢ်အကျိၤလီၤ. တၢ်ထုကဖၣ်, တၢ်ထုကဖၣ်န့ၣ် လၢပကထုကဖၣ်တၢ်အိၣ်ဘၣ်ကလုာ်ကလုာ်လီၤ. ပဃ့တၢ်, ဒ်သိးပကမံဘၣ် ပဃ့တၢ်, ဒ်သိးပကအီၣ်ဘၣ်ဒံး ပဃ့တၢ်, ဒ်သိးပကဒိးန့ၢ်ဘၣ်သးစီဆှံ ပဃ့တၢ်, ဒ်သိးဒီးပကအိၣ်မူဘၣ်မုာ်မုာ်ခုၣ်ခုၣ် ပဃ့တၢ်, ပဃ့တၢ်လၢကစၢ်ယွၤအအိၣ် ပဃ့တၢ်ထီဘိတဘိတခီလီၤ. ဘၣ်ဆၣ်သနာ်က့ဒီးမၤဝဲဒ်လဲၣ် ဖဲအံၤနီၤ ပကလဲၤဖးကွၢ်လံာ်စီဆှံတၢ်ဘၣ်သးတဲဝဲဒ်လဲၣ်. ယွၤဧၢ, သူၣ်ကညီၤသးကညီၤယၤဒ်နဘျုးနဖှိၣ်အသိးန့ၣ်တက့ၢ်. ဒ်နသးအိၣ်တၢ်အါအါကလဲာ်အသိးန့ၣ် မၤပူၤမၤဖျဲးယတၢ်ကမၣ်တက့ၢ်. အဝဲတၢ်ဃ့တၢ်လၢကစၢ်ယွၤ, သ့စီယၤလၢယတၢ်အၢန့ၣ်စီစီတက့ၢ်, ဒီးမၤကဆှီထီၣ်ယၤလၢယတၢ်ဒဲးဘးန့ၣ်တက့ၢ်. အဂ့ၢ်ဒ်အံၤ, ယသ့ၣ်ညါယတၢ်ကမၣ်ဒီးယတၢ်ဒဲးဘးအိၣ်လၢနမဲာ်ညါတထံဃီလီၤ. ယသန့ၤယသးလၢနၤယွၤဧၢ, မ်ယသုတဘၣ်တၢ်မဲာ်ဆှးနီတစုတဂ့ၤ. သန့ၤသးလၢကစၢ်ယွၤ, ဃ့တၢ်လၢကစၢ်ယွၤ, ယတၢ်မဲာ်ဆှးသုတအိၣ်တဂ့ၤ. မၤပူၤမၤဖျဲးယၤလၢနတၢ်တီတၢ်လိၤအဃိဒီး မၤပူၤမၤဖျဲးယၤတက့ၢ်. ဒိးနနၢ်လၢယၤဒီးအုၣ်က့ၤခီၣ်က့ၤယၤတက့ၢ်. ဒိကနၣ်ယကလုၢ်, ဒီးအုၣ်က့ၤခီၣ်က့ၤယၤ. အဂ့ၢ်ဒ်အံၤ, နမ့ၢ်ယလ့ ဒီးယတိာ်န့ၣ်လီၤ. ယွၤဧၢ, မၤပူၤဖျဲးယၤလၢပှၤတတီတလိၤအစုပူၤ, လၢပှၤအမၤအၢ ဒီးပှၤမၤနးမၤဖှီၣ်အစုပူၤန့ၣ်တက့ၢ်. အဂ့ၢ်ဒ်အံၤ, နမ့ၢ်ယတၢ်မုၢ်လၢ်ဒီး ယတၢ်မုၢ်လၢ်လီၤ. ကစၢ်ယွၤဧၢ, အဂ့ၢ်ဒ်အံၤ, ကမၤပူၤမၤဖျဲးပှၤဖှီၣ်ဖိယာ်ဖိလၢအဃ့တၢ်, အဃ့ကညးတၢ်ဒီးပှၤဘၣ်နးဘၣ်ဖှီၣ်ဒီးပှၤလၢတၢ်မၤစၢၤအီၤတအိၣ်ဘၣ်. သးလီပှၤဘၣ်ဖှီၣ်ဘၣ်ယာ်ဒီး ပှၤဖှီၣ်ဖိယာ်ဖိ, ဒီးအုၣ်က့ၤခီၣ်က့ၤပှၤဖှီၣ်ဖိအသးလီၤ. ကစၢ်ယွၤန့ၣ်သးလီဝဲဒၣ် ပှၤဘၣ်ဖှီၣ်ဘၣ်ယာ်ဒီးပှၤဖှီၣ်ဖိလီၤ. ကပှ့ၤက့ၤအဝဲသ့ၣ်အသးလၢတၢ်မၤအၢအစုပူၤဒီးလၢတၢ်မၤနးမၤဖှီၣ်အစုပူၤ, ကစၢ်ယွၤကပှ့ၤက့ၤဝဲဒၣ် အဝဲသ့ၣ်အသူၣ်အသးသ့ၣ်တဖၣ် ဒီးကဘါထုကဖၣ်န့ၢ်အဂီၢ်တထံဃီလီၤ. ကဘၣ်တၢ်စံးထီၣ်ပတြၢၤအီၤကိးမုၢ်နံၤမုၢ်နၤန့ၣ်လီၤ. ကစၢ်ယွၤဃ့ဘါထုကဖၣ်န့ၢ်တၢ် ကစၢ်ယွၤ, အံၣ်စရ့လးအယွၤလၢအမၤတၢ်လီၤလးထဲတဂၤအအိၣ်န့ၣ်, မ်အဘၣ်တၢ်စံးထီၣ်ပတြၢၤတက့ၢ်. ဒီးအမံၤလၤသးအကပီၤန့ၣ် မ်အဘၣ်တၢ်စံးထီၣ်ပတြၢၤလီၤထူလီၤယိာ်တက့ၢ်. ဒီးမ်ဟီၣ်ခိၣ်ဒီဘ့ၣ်ညါအံၤ ပှဲၤဒီးအလၤကပီၤတက့ၢ်. အၤမ့ၣ်, အၤမ့ၣ်. အဝဲန့ၣ်ပကြၢးပာ်သူၣ်ပာ် မ့မ့ၢ်နဲဒၣ်အံၤ တုၤနဘါထုကဖၣ်တၢ်ဒီး, လၢနဒၢးပူၤ, ဒီးကးတုၤဃီၤနတြဲၤ, ဒီးဘါထုကဖၣ်တၢ်လၢနပၢ်အိၣ်လၢတၢ်ခူသူၣ်န့ၣ်တက့ၢ်. ကးတံာ်ဒၢးပူၤနီၤ, လၢဝဲန့ၣ် ပၢ်အိၣ်လၢတၢ်ခူသူၣ် မတဂၤမးတထံၣ်ဘၣ်, ကစၢ်ယွၤန့ၣ်မတဂၤမးတထံၣ်ဘၣ်, အိၣ်လၢတၢ်ခူသူၣ် အိၣ်လၢတၢ်ဒၢးဒၢး, ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်လီၤတၢ်လၢနၤလီၤ. ထံၣ်တၢ်လၢတၢ်ခူသူၣ်န့ၣ် ကဟ့ၣ်လီၤတၢ်လၢနၤ, အဝဲန့ၣ်ပကြၢးသ့ၣ်ညါ, ဒီးတုၤနဘါထုကဖၣ်တၢ်န့ၣ် သုတစံးဝံၤစံးက့ၤ, စံးဝံၤစံးက့ၤ ကလီကလီတၢ် ဒ်ပှၤကလုာ်တဖၣ်အသိးန့ၣ်တက့ၢ်. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ဆိကမိၣ်ဝဲလၢ အကတိၤတၢ်အါအဃိ တၢ်ကဒိကနၣ်အီၤလီၤ. ပဃ့ဘါထုကဖၣ်န့ၣ် ဃ့ဘါထုကဖၣ်တၢ်ထဲတဘျီဘၣ်လံ, ခံဘျီသၢဘျီ လွံၢ်ဘျီ, အါတလၢဘျီန့ၣ် ကစၢ်ယွၤန့ၣ် တဘၣ်သးလီၤ. ပမ့ၢ်ဃ့ဘါထုကဖၣ်န့ၣ် ဘၣ်ဃ့ဘါထုကဖၣ်လၢ တဘျီခံဘျီဘၣ်လီၤ. အါတလၢဘျီကစၢ်ယွၤမၤတပ့ၢ်လီၤ. ကစၢ်ယွၤဟ့ၣ်လီၤလံ လၢနချုးဃ့တဘၣ်န့ၣ် ကစၢ်ယွၤသ့ၣ်ညါပာ်လံ. လၢတၢ်န့ၣ်အဃိ ပကြၢးဆိကမိၣ်လီၤ. တၢ်ထုကဖၣ်န့ၣ် ပဘၣ်ပလီၢ်ပသးနီၤ. ပှၤတနီၤန့ၣ် ဃ့ဝဲဒၣ်တဘျီဂ့ၤတဘျီ တဘျီဂ့ၤတဘျီ, လၢတၢ်န့ၣ်အဃိန့ၣ် ပဘၣ်သ့ၣ်ညါ လၢပကမၤကစၢ်ယွၤအဂီၢ်န့ၣ် ပတမၤဘၣ်, ပဃ့တၢ်လဲၤလီၤ. အဝဲန့ၣ်တဘၣ်စ့ၢ်ကီးဘၣ်. မၤသးဒ်န့ၣ်ဒီး လီၤဂာ်ဒီးအီၤတဂ့ၤ. အဂ့ၢ်ဒ်အံၤ, သုတချုးဃ့ဒံးဘၣ်ဒီး တၢ်လၢသုန့ၢ်ဘၣ်အီၤအလီၢ်တဖၣ်န့ၣ် သုဘၣ်သ့ၣ်ညါဝဲလီၤ. မၤသးဒ်န့ၣ်ဒီး ဘါထုကဖၣ်တၢ်ဒ်အံၤ, ဘါထုကဖၣ်တၢ်ဒ်အံၤလီၤ. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤန့ၣ်တက့ၢ်. နဘီနမုၢ်န့ၣ် မ်အဟဲတက့ၢ်. တုၤလၢမူခိၣ်အသိးန့ၣ်, မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီးဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤအံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတလဲၤဒုးနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်က့ၤလၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီအုၣ်မူၣ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အဂ့ၢ်ဒ်အံၤ, သုမ့ၢ်ပျၢ်ကွံာ်ပှၤကညီအလီၢ်ကမၣ်တၢ်ဒီး, သုပၢ်အိၣ်လၢမူခိၣ်န့ၣ် ကပျၢ်ကွံာ်စ့ၢ်ကီးသုလီၢ်ကမၣ်တၢ်လီၤ. ပဘၣ်ပျၢ်ကွံာ်ပှၤဂၤအလီၢ်ကမၣ်တၢ်, အဝဲမးဒီး ကစၢ်ယွၤကပျၢ်ပလီၢ်ကမၣ်တၢ်, အဝဲန့ၣ်ပမ့ၢ်ဃ့ဘါထုကဖၣ်တၢ်လၢပကဒိးန့ၢ်ဘၣ်. ဒီးသုမ့ၢ်တပျၢ်ကွံာ်ဘၣ်ပှၤကညီအလီၢ်ကမၣ်တၢ်ဒီး, သုပၢ်တပျၢ်ကွံာ်စ့ၢ်ကီးသုလီၢ်ကမၣ်တၢ်ဘၣ်. ပမ့ၢ်တပျၢ်စ့ၢ်, ပမ့ၢ်တပျၢ်လၢ ဒီပုၢ်ဝဲၢ်သ့ၣ်တဖၣ်အလီၢ်ကမၣ်တၢ်ဘၣ်ဒီး, ကစၢ်ယွၤတပျၢ်စ့ၢ်ကီးပလီၢ်ကမၣ်တၢ်ဘၣ်. ခဲအံၤန့ၣ် ပသ့ၣ်ညါအီၤဒ်န့ၣ်လီၤ. ကြၢးလၢပပာ်သူၣ်ပာ်သး, ပကလဲၤအီၤ, ပကမူအီၤ, ပကမၤအီၤန့ၣ်လီၤ. တၢ်ဘျုး.